ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. တချုးလဲၤဒုးဆူတၢ်ပဲာ်ထံနီၤဖးဒီးတၢ်ကစီၣ်ဒံးဘၣ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်ကညီဖိလၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲအီၣ်ကုၢ်အီပှဲၤန့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ကဲ, တၢ်ဆၢကတီၢ်ပူၤကွံာ်ဝဲဒၣ်လၢအလါဘျဲၣ်လံ. စးဒီးစီၤဒါဖိတဂၤအဂ့ၢ်အကျိၤန့ၣ် ပှၤဆှၢန့ၢ်သုးခိၣ်သးမံညီၤဖိအါမံၤအါမျိၤအါကလုာ်လီၤ. တၢ်ဆၢကတီၢ်ဒုး ပကတဲမ့ၢ်လၢပူၤကွံာ်လၢအလါဘျဲၣ်လံ. ဘၣ်ဆၣ်ဒီးတၢ်ဃုသ့ၣ်ညါအီၤတလီၤတံၢ်လီၤမံတထံတဆါဒံးဘၣ်. ဒီးဟးဃုစိာ်စွဲဝဲဒၣ်အမျိုးမျိုးအကလုာ်လုာ်လီၤ. အခဲကနံၣ်အံၤ ယဆိကမိၣ်လၢတၢ်လီၤတံၢ်လီၤမံတအိၣ်ဒံးဘၣ်. အခီၣ်ထံးခီၣ်ဘိန့ၣ် ပှၤပာ်ဒ့ၣ်ပာ်ကမၣ်လၢသုးခိၣ်နၢၤဒါမၠးဒီးမီၢ်ဆဲးသူ, လၢခံကဒီးပှၤပာ်ဒ့ၣ်ပာ်ကမၣ်ကဒီးလၢဒၣ် ဖုယ့ၣ်သဲးအပှၤ, ဒီးလၢခံဒီးပာ်ဒ့ၣ်ပာ်ကမၣ်ကဒီးလၢဒၣ်ကၠီဒိၣ်လၢဘၣ်အူကၠံအဖှဲး, ဒီးလၢခံဒီးပာ်ဒ့ၣ်ပာ်ကမၣ်ကဒီးလၢမီၢ်ဆဲးသူအဖိခွါ, ဒီးလၢခံဒီးပာ်ဒ့ၣ်ပာ်ကမၣ်အကတၢၢ်န့ၣ်ဘၣ်ကဒီးဖဲမီၢ်ဆဲးသူန့ၣ်လီၤ. တၢ်အံၤသုးခိၣ်သးမံညီၤဖိမံၤဆိကမိၣ်ဆိကမိၣ်ဘျီဘျီဒီး ဒုးအ့ၣ်ဒုးကဲထီၣ်ဝဲဒၣ်တၢ်လီၤမုၢ်လီၤဖး ဒုးကဲထီၣ်ဝဲဒၣ်တၢ်ဆိကမိၣ်ဆိကမးအကလုာ်လုာ်အမျိုးမျိုးလီၤ. အခီၣ်ထံးခီၣ်ဘိန့ၣ် သုးခိၣ်သးမံညီၤဖိတဲသုဃုသ့ၣ်ညါအီၤထံထံဆးဆးမံၤဝံၤမးဒီး ပျၢ်လီၤတၢ်ကစီၣ်. အခဲအံၤန့ၣ် မ့ၢ်နၢ်ဟူလၢ social media တဖၣ်န့ၣ် အတဲအၢတဲသီလိာ်သးအုး, မိၢ်ဆံမိၢ်ဆဲလိာ်သးအုး, မၤအၢမၤသီတဲအၢတဲသီလိာ်သးအိၣ်ကယၤပြး. အခဲအံၤဒီးယနၢ်ဟူကဒီးလၢတၢ်ကစီၣ်လၢမ့ၢ်ဒၣ်မီၢ်ဆဲးသူလီၤ. မ့ၢ်အလီၤတံၢ်ဧါ, တလီၤတံၢ်ဘၣ်န့ၣ် သုကဘၣ်လဲၤသမံသမိးဝဲဒၣ်မီၢ်ဆဲးသူန့ၣ် မူမူနီၢ်နီၢ်. ဒီးပှၤတဂၤလၢအလဲၤထံၣ်ဝဲလၢစီၤဒါဖိန့ၣ် ပှၤကိးဝဲနၢ်ကု ပှၤကိးဝဲပျ့ၤ ပှၤကိးဝဲထးခိၣ်န့ၣ် မၤအီၤထံထံဆးဆး သမံသမိးလီၤတံၢ်လီၤမံ. ပှၤတဂၤလၢအထံၣ်ထွဲန့ၣ် တၢ်မ့ၢ်တၢ်တီအကျဲန့ၣ် ကဘၣ်တဲဖျါထီၣ်ဝဲလီၤ. တဘၣ်ပာ်ခူသူၣ်ခူလဲၢ်တၢ်ဘံၣ်တၢ်ဘၢတၢ်လံၣ်တၢ်လီ တၢ်တဂ့ၤတဘၣ်န့ၣ် ပာ်ခူသူၣ်ဝဲတသ့ဘၣ်. အဃိန့ၣ်ကဘၣ်တဲဖျါထီၣ်ဝဲလီၤ. မုၢ်တနံၤန့ၣ်ကဘၣ်ဖျါထီၣ်ဝဲလီၤ. အဃိန့ၣ် ခဲအံၤဒီးယနၢ်ဟူဘၣ်လၢဒီးပှၤရၤတၢ်ကစီၣ်နၤဂ့ၢ်ဆူၣ်တဲယၤဂ့ၢ်ဆူၣ်တဲပာ်ဒ့ၣ်ပာ်ကမၣ်လိာ်သး တၢ်ဝဲန့ၣ်မၤသးဒ်သိးဒီးသုဃုဒီးတၢ်လီၤမုၢ်လီၤဖးအကျဲ, သုဃုဒီးပှၤတဒူၣ်ဂ့ၤတဒူၣ်ဂ့ၤ ပှၤတဂၤဂ့ၤတဂၤဂ့ၤအတၢ်လီၤမုၢ်လီၤဖး. အခဲအံၤဒီးသုဟဲလၢဘီကီၢ်ဒီးလၢသုကဟဲဃုကျိၣ်ဃုစ့လီၤ. တမ့ၢ်လၢသုဟဲဃုမၤသံမၤဝီလိာ်သးဘၣ်. သုဟဲလၢဘီကီၢ်န့ၣ် သုဟဲမၤသးလၢကၠီၣ်တဲၣ်ကီၢ်န့ၣ် သုဟဲဃုလၢသုဖိအကျိၣ်အစ့ သုမိၢ်သုပၢ်အကျိၣ်အစ့. တမ့ၢ်လၢပဟဲဒီးပကဒုးအိၣ်ထီၣ်ဝဲဒၣ်အဖှဲးအဆံ ဒီးပကအ့ၣ်လိာ်ပသး ဒီးပကထိလိာ်ပသး ဒီးပကမၤသံမၤဝီလိာ်သးဘၣ်. လၢသုဟဲလၢသုတၢ်တိာ်လၢဒၣ် သုကဟဲဃုကျိၣ်ဃုစ့ သုကဟဲဖံးဟဲမၤတၢ်လီၤ. ပှၤလၢအိၣ်ဒီးအမါမ့ၢ်ဂ့ၤ အိၣ်ဒီးအဖိမ့ၢ်ဂ့ၤန့ၣ် အတၢ်တိာ်လၢကဟဲမၤဝဲန့ၣ် အဖိကျိၣ်ဖိစ့ဖိ အမါကျိၣ်ဖိစ့ဖိ. ဒီးပှၤလၢအိၣ်ဒီးအဝၤဒီးအဖိန့ၣ် ဟဲမၤတၢ်လၢဘီကီၢ်န့ၣ် ဟဲဃုန့ၢ်အဝၤကျိၣ်ဖိစ့ဖိ အမိၢ်အပၢ် အဖိအလံၤအကျိၣ်ဖိစ့ဖိလီၤ. တမ့ၢ်လၢသုကဟဲဒီးသုကမၤသံလိာ်သးဘၣ်. သုဟဲဃုဖံးဃုမၤလၢကၠီၣ်တဲၣ်ကီၢ်န့ၣ် သုကဘၣ်အိၣ်မူဒ်သိးဒီး ပှၤတကလုာ်အတၢ်အိၣ်မူစ့ၢ်ကီးန့ၣ်လီၤ. တမ့ၢ်လၢသုဟဲဒီးသုကဒုးအိၣ်ထီၣ်ဝဲဒၣ်အဖှဲးအဆံတဒူၣ်ဘၣ်တဒူၣ်တဒူၣ်ဘၣ်တဒူၣ်ဒီး သုကဘၣ်အ့ၣ်လိာ်ဆိးက့လိာ်သး မၤသံလိာ်သး မၤဝီလိာ်သး ထိလိာ်သး တီၢ်လိာ်သးဘၣ်. သုဟဲဒီးသုတၢ်တိာ်လၢဒၣ် သုတၢ်မုၢ်လၢ်လၢသုကဟဲဖံးဟဲမၤတၢ်ဒီး သုကန့ၢ်ဘၣ်ကျိၣ်ဖိစ့ဖိဒီး သုကဆှၢဘၣ်န့ၢ်သုမိၢ်သုပၢ်သုဖိသုလံၤ သုဖိသုမါသုဖိသုဝၤအဂီၢ်လီၤ. တၢ်လၢတၢ်မိၣ်တၢ်ရၢ်န့ၣ် ပကတဲယလဲၣ်, ကွီၢ်န့ၣ် ပှၤလူၤအီၤကဘၢကဘၢ, ပှၤလူၤအီၤကဘဲကဘဲလီၤ. ပှၤတလူၤလၢနၤပာ်ဒ့ၣ်ပာ်ကမၣ်သး ယၤမၤသံ နၤမၤသံ, အဖှဲးအဆံနၤမၤသံ, မီၢ်ဆဲးသူမၤသံ, နၢၤဒါမၠးမၤသံ, ဘီကၠီၣ်ဟဲမၤသံ, ပှၤတလူၤဒ်န့ၣ်ဘၣ်. သုကဘၣ်ပျၢ်လီၤဒီးပှၤလၢအဃုသ့ၣ်ညါတၢ်လၢတၢ်ခူသူၣ်ခူလဲၢ်ပူၤ, သုကဘၣ်ဃုသ့ၣ်ညါအီၤကဘၢကဘၢကဘဲကဘဲမးဒီး တၢ်ဂ့ၢ်တဖၣ်န့ၣ်ကဖျါထီၣ်လီၤ. ခဲအံၤသုဃုသ့ၣ်ညါဝဲဒီးသုမဲာ်လိၤ သုနၢ်လိၤဖဲန့ၣ်ဒီး သုစိာ်ဆှဲကြီပှၤနါစိၤနါပှၢ်န့ၣ် တဂ့ၤဘၣ်. တဘျီယနၢ်ဟူကၠီဒိၣ်တဲတၢ်ဒီး KTTV ဒ်အံၤ, ပှၤကူၣ်သံကူၣ်ဟါမၢ်အီၤဃုာ်ဒီးအပှၤလၢအခီၣ်ထံးခီၣ်ဘိ, အဃိန့ၣ် သုတဘၣ်ဃုကူၣ်ဃုသံဃုဟါမၢ်လိာ်သးဒ်န့ၣ်တဂ့ၤ. သုကဘၣ်ဃုသ့ၣ်ညါအီၤထံထံဆးဆးမ့ၢ်ဝံၤမး, သုကဘၣ်ဖီၣ်ဒ်သိးဒီးတၢ်သိၣ်တၢ်သီအသိးလီၤ. အဃိန့ၣ် သုမ့ၢ်မၤသံဒီး နမ့ၢ်မၤသံဒီး နတၢ်ကမၣ်အိၣ်ဒီးလီၤ, ပှၤလၢမၤသံဒီးအတၢ်ကမၣ်အိၣ်ဒီးလီၤ. အဃိန့ၣ် ပသ့ၣ်ညါလၢဒၣ် သုဟဲအိၣ်လၢကၠီၣ်တဲၣ်ကီၢ်န့ၣ် မ့ၢ်ဒၣ် သုဟဲဃုကျိၣ်ဃုစ့လီၤ. တ့ဒီး passport ဧါ သုတ့ဒီးခိၣ်ဂီၤဝါခိၣ်ဂီၤဟ့ဧါ လၢာ်စ့တဘျုးဘၣ်. တမ့ၢ်လၢသုကဟဲဒီးသုကမၤကတၢထီၣ်ကတၢလီၤသးလၢကၠီၣ်တဲၣ်ကီၢ်, ဒီးသုကမၤသံမၤဝီတၢ် သုကအ့ၣ်လိာ်ဆိးက့လိာ်သး ဒ်န့ၣ်တမ့ၢ်ဘၣ်. လၢသုကဟဲဃုကျိၣ်ဃုစ့ ဒီးသုကန့ၢ်ဘၣ်တၢ်ဖံးတၢ်မၤဒီး သုကန့ၢ်ဘၣ်ကျိၣ်ဖိစ့ဖိအဂီၢ်လီၤ. တဘၣ်စံးဘျုးစံးဖှိၣ်ဘၣ်ကၠီၣ်တဲၣ်အပှၤဘၣ်မူဘၣ်ဒါမ့ၢ်ဂ့ၤ ကၠီၣ်တဲၣ်အပဒိၣ်ပပှၢ်မ့ၢ်လၢတူၢ်လိာ်သုလၢဒၣ်အထံအကီၢ်ဒီး သုဖံးဘၣ်မၤဘၣ်တၢ်ဒ်လီၤ. အဆိကတၢၢ်န့ၣ် သုကဘၣ်စံးဘျုးဘၣ် ကၠီၣ်တဲၣ်အစီၤပၤလီၤ လၢအတူၢ်လိာ်သုကတူၢ်လိာ်ဝဲဒၣ်ပှၤကီၢ်ပယီၤဖိ လၢဒၣ်အထံအကီၢ်လၢဒၣ်ကဟဲဖံးဟဲမၤတၢ်န့ၣ် သုဘၣ်စံးဘျုးစံးဖှိၣ်စ့ၢ်ကီးလီၤ. ယတၢ်ဆိကမိၣ်ဒီး သုတၢ်ကစီၣ်လၢသုရၤလီၤလၢသုဟးပာ်ဒ့ၣ်ပာ်ကမၣ်လဲၣ်န့ၣ် ဒ်သိးဒီးသုမၤခဲခုဒီးဝဲဒၣ်ထံဖိကီၢ်ဖိအနၢ်လီၤ. သုမၤခဲခုဒီးထံဖိကီၢ်ဖိအသူၣ်အသးအတၢ်ဆိကမိၣ်ဆိကမးလီၤ. လၢနဂၤမ့ၢ်တဲတမံၤဒီး ထံဖိကီၢ်ဖိစ့ၢ်ကီးနာ်အီၤဝဲဒၣ်, တဲလၢနဂၤတဲကဒီးတမံၤကဒီး ထံဖိကီၢ်ဖိနာ်အီၤဝဲဒၣ်, တဲကဒီးလၢနဂၤတဲကဒီးတမံၤကဒီး ထံဖိကီၢ်ဖိလဲၤကဒီးလၢနနာ်အီၤဝဲဆူန့ၣ် အဃိန့ၣ် တၢ်ကစီၣ်န့ၣ် ပကဘၣ်တဲအီၤသ့သ့ဘၣ်ဘၣ်ဒီး ဒ်သိးဒီး ထံဖိကီၢ်ဖိအနၢ်ကလိၤ ဒီးအမဲာ်ချံကလိၤအဂီၢ်စ့ၢ်ကီးလီၤ. ဘၣ်ဆၣ်ဒီးသုးခိၣ်သးမံဖိအံၤဒီးတဲဘၣ်စ့ၢ်ကီး ပဝဲဒၣ်ကမျၢၢ်လၢအနၢ်ဟူဘၣ်တၢ်ကစီၣ် မ့ၢ်ဂ့ၤလၢအထံၣ်ဘၣ်တၢ်ကစီၣ်န့ၣ် သုကဘၣ်ဘှီလိၤလၢသုနၢ်, သုကဘၣ်မၤလိၤက့ၤလၢသုမဲာ်ချံ, သုတဘၣ်မၤအီၤဒ်သိးယံာ်လဲၣ်ငါလဲၣ်တဂ့ၤ. အခဲအံၤဒီးသုထံၣ်ပှၤဆိကဲၤလီၤမ့ၣ်အူ ပှၤဃိထီၣ်ဧါ, ပှၤဃိမုၢ်တလဲၤဧါ, ပှၤဃိထွံၣ်ဧါ, သုထံၣ်ဒီးသုဒိကနၣ်ဂီၤဒီးသုပာ်ဖျါထီၣ်လံ. အဝဲကၠီတၢ်ဖိပှၤဃိဒီးဖဲအံၤလီၤ, နကထံဖိကီၢ်ဖိနာ်လီၤ. ဒီးသုထံၣ်လၢမုၢ် ကဆီတံၢ်တဒုသံဧါ, ကျီၢ်တဒုသံဧါ, ပနၢ်တဒုသံဧါ, သုထံၣ်လၢအဃံဒီး သုဒိန့ၣ်ဒီး အဝဲကၠီတၢ်ဖိသံအဃံလီၤလဲလံကဒီး ဒီးထံဖိကီၢ်ဖိဒီး ထံဖိကီၢ်ဖိတနီၤနါကိဒ်သိးယၤနနာ်အီၤဝဲဒၣ်ပှဲၤပှဲၤလီၤ. အဃိန့ၣ် သုဟးထံၣ်ဒီးသုဒိတၢ်သုပာ်လီၤ, သုဟးထံၣ်ဒီးန့ၣ် သုဒိသုပာ်လီၤဒီးသုဆှၢန့ၢ်ယၤ အလီၤတံၢ်လီၤ. ပာ်လီၤဘၣ်သုးခိၣ်သးမံဖိ အလီၤတံၢ်လံ. ဒီးသုးခိၣ်သးမံဖိပာ်လီၤစ့ၢ်ကီး လၢခံဒီးပှၤဟဲတဲအၢတဲသီလံ, နလဲၤမၤန့ၢ်ဘၣ်အထီထါဖဲလဲၣ်. လၢခံကတၢၢ်န့ၣ် သုးခိၣ်သးမံဖိအံၤဒီးတဲသုလီၤ, သုဃုသ့ၣ်ညါအီၤ ထံဆံးဆးဆးအထီအထါမ့မ့ၢ်လီၤတံၢ်လီၤမံ ဒီးပှၤတဂၤလၢအထံၣ်ထွဲန့ၣ် ကဘၣ်တဲဝဲလၢအနၢ်ပူၤ, ကဘၣ်တဲဝဲလၢအကီၢ်ပူၤ, ကဘၣ်ဆှၢန့ၢ်ဝဲဒၣ်တၢ်ဂီၤတၢ်ဖီၣ်ခဲလၢာ်. ယတၢ်ဆိကမိၣ်ဃီန့ၣ် ပှၤလၢအဆှၢတၢ်ကစီၣ်တဖၣ်မ့ၢ်ဂ့ၤ ဆှၢန့ၢ်န့ၣ် လၢကမၤလိဖျိဒီးဝဲဒၣ် တ့ၢ်ဆှါအတၢ်မၤလိမၤဒိး ဒ်ယတၢ်ဆိကမိၣ်ဒုတအိၣ်ဘၣ်. အိၣ်ဒၣ်လၢဒၣ်ဟးဒိလီၤတၢ်ဂီၤဒ်န့ၣ်ဒီး ဆှၢထီၣ်ဝဲဒၣ် ဟးဒိလီၤတၢ်